ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူးအသီ 20 နီၤ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤညါအံၤ တဲပၠးတၢ်ကစီၣ်ခိၣ်တီအိၣ်ဝဲတထံၣ်လီၤနီၤ. ဝဲဒၣ်သုးက့ 5 နီၤ, ကတၢၢ်တံၢ်ဒီးဖၣ်ပူၣ် ဗျူဟာ သုးကလၢၤန့ၣ်နီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်သူဝဲလၢကဘီယူၤဒီးဟဲဆှၢတၢ်အီၣ်တၢ်အီနီၤ. ဒီးတၢ်ပညိၣ်ဝဲလၢကတၢၢ်တံၢ်ဒီးဖၣ်ပူၣ် ဗျူဟာ သုးကလၢၤန့ၣ် ကဟဲမၤတၢ်ထီၣ်ဒုးနီၤ. ဒီးသုးခိၣ်ဘူးဘ့ၣ်လ့ DKBA တဂၤန့ၣ် ကဟဲမၤဝဲဒၣ်သုးတၢ်မၤစၢၤနီၤ, တၢ်ကစီၣ်ပာ်ဖျါနီၤ. ပဝဲဒၣ် KNU သုးက့နီၣ်ဂံၢ် 5 မုၢ်တြီၢ်ကီၢ်ရ့ၣ် ဘုသိကီၢ်ဆၣ်နီၤ, ဒုၣ်ဒါသုးမီၤစိရိၤသုးကလၢၤအိၣ်တ့ၢ်ဒံးဝဲတဖျၢၣ်လၢဖၣ်ပူၣ် ဗျူဟာ သုးကလၢၤ ကုန်း နီၤ, အပှၤသုးဖိသ့ၣ်တဖၣ်န့ၣ်နီၤ, ဒ်သိးကန့ၢ်ဘၣ်ဝဲဒၣ်တၢ်စုကဝဲၤ ကျိချံပှၤသၣ်သ့ၣ်တဖၣ်ဒီးတၢ်အီၣ်တၢ်အီန့ၣ်နီၤ, သူဝဲဒၣ်ကဘီယူၤန့ၣ် ဟဲဆှၢဝဲတၢ်အီၣ်တၢ်အီ အိၣ်ဝဲဒၣ်အဂ့ၢ်န့ၣ် ပဝဲဒၣ် KNLA နီၤ, ကညီထူၣ်ဖျဲးသုးမုၢ်ဒိၣ်သုးခိၣ်ဒိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ ဗျူဟာ ကုန်း သုးကလၢၤန့ၣ်နီၤ, ဟဲဆှၢဝဲတၢ်အီၣ်ခဲအံၤခဲအံၤနီၤ, ခံသီတဘျီ သၢသီတဘျီ ဟဲတီၤလီၤဝဲတၢ်အီၣ်ဘိၣ်သ့ၣ်တဖၣ်န့ၣ်လီၤနီၤ. တဘျီတခီၣ်န့ၣ်နီၤ, ဟဲဆှၢဝဲဒၣ်ကိးမုၢ်နံၤဒဲးလီၤနီၤ. ဒီးတဘျီတခီၣ်စ့ၢ်ကီးလၢမုၢ်နၤခီန့ၣ် ဟဲဆှၢဝဲတၢ်အီၣ် ဟဲတၢၤလီၤဝဲတၢ်အီၣ်လၢမုၢ်နၤခီန့ၣ်လီၤနီၤ. ဟဲဆှၢတၢ်လၢမုၢ်နၤခီန့ၣ် ဟဲတၢၤလီၤမတၤလဲၣ်ဒီးပတသ့ၣ်ညါဘၣ်နီၤ. မ့ၢ်ဟဲဆှၢဝဲဒၣ်အသုးပှၤသုးဖိဧါဒီးပတသ့ၣ်ညါဘၣ်နီၤ. တၢ်လၢမုၢ်နၤခီတထံၣ်ဘၣ်အဃိန့ၣ် ပတဲကီက့ၤနီၤ. အဝဲဒၣ်သုးခိၣ်ဒိၣ်တဂၤ ထးစံးပၠးဘၣ်ဝဲန့ၣ်လီၤနီၤ. တၢ်ဖိတၢ်လံၤန့ၣ် ဟဲဆှၢဝဲဒၣ် ပိာ်မးလီၤမးနီၤ. ဟဲလၢကဘီယူၤန့ၣ် ကဘီယူၤန့ၣ်လၢဟဲန့ၣ် ဟဲဝဲတဘ့ၣ်လီၢ်လီၢ်တဒၣ်. ဘၣ်မနုၤလဲၣ် ဟဲလၢမုၢ်နၤခီန့ၣ် ကနၣ်လၢအသီၣ်န့ၣ် သီၣ်တဘ့ၣ်လီၢ်လီၢ်မး တမ့ၢ်လၢကဘီယူၤန့ၣ်အါဘ့ၣ်ဘၣ်နီၤ. ကဘီယူၤတဘ့ၣ်လီၢ်လီၢ်န့ၣ် ဟဲဆှၢဝဲတၢ်အီၣ်န့ၣ် တဘိယူၢ်ဃီန့ၣ်လီၤနီၤ. တၢ်န့ၣ်ဒီးဟဲတီလၢမုၢ်နၤခီန့ၣ်ဒီး ပတဲတသ့ဘၣ်နီၤ, ဆှၢဝဲဒၣ်တၢ်အီၣ်တၢ်အီ ဆှၢပၢ်ဆှၢလီၤဝဲပှၤကညီနီၤ. တၢ်မ့ၢ်ကဘီယူၤဒီးတကၠီၣ်လီၤဘၣ်နီၤ, ကလီၤလၢလ့ၤထံလီၤနီၤ. နီၢ်နီၢ်ကဘီယူၤပျီန့ၣ်အိၣ်နီၤ, ကဘီယူၤပျီဒီးအိၣ်လၢဖၣ်ပူၣ်လၢမဲာ်တရိဒီး အဝဲခဲအံၤန့ၣ် ဗျူဟာ ကုန်း လၢတဆဲးလးတကဲးနီၤ. နကဘီယူၤဒီးကၠီၣ်လီၤတဘူၣ်ဝဲ, ဟဲကၠီၣ်လီၤဝဲဒ် အတၢ်ညီဘၣ်နီၤ, မ့ၢ်ကၠီၣ်လီၤဝဲဒ်ပှၤခးဘၣ်နီၤ. ဒီးဒုၣ်ဒါသုးမီၤစိရိၤအသုးကလၢၤဖဲ ဖၣ်ပူၣ် ဗျူဟာ သုးကလၢၤ ကုန်း န့ၣ်နီၤ, အသုးဂံၢ်သုးဘါန့ၣ်ဒၣ် အိၣ်ဝဲဒၣ်ပှၤ 600 တုၤလၢ 700 ညါနီၤ, အဝဲဒၣ် တၢ်ခးတယာ်မ့ၢ်ဘၣ်နီၤ, သ့ၣ်ညါဘၣ်တၢ်အိၣ်ဝဲဒၣ် 600 တုၤလၢ 700 နီၤ. အဝဲဒၣ်သုးခိၣ်ဒိၣ် ပဝဲဒၣ် KNA သုးခိၣ်ဒိၣ်တဂၤစံးဝဲဒၣ်အသိးသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. ဖၣ်ပူၣ် ဗျူဟာ သုးကလၢၤခဲအံၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်န့ၣ် ဟဲတၢၤမ့ၣ်ပိၢ်န့ၣ် သ့ၣ် အဝဲဒၣ် တအိၣ်အါလၢၤဘၣ်နီၤ, သ့ၣ်မရှိလၢ်လၢၤနီၤ, တအိၣ်ဝဲအါလၢၤဘၣ်. ဘၣ်ဆၣ်သနာ်က့န့ၣ် ခဲအံၤန့ၣ် သူဝဲဒၣ်ဝဲလၢ drone အါအါဂီၢ်ဂီၢ်နီၤ, ဟဲတၢၤလီၤဝဲ drone န့ၣ် မၤက့ၤဝဲလၢ drone တကပၤမးနီၤ. ဒီးပဝဲဒၣ်တၢ်ပၢဆှၢကရူၢ်တပၤနာ်က့န့ၣ် ပသ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအ ဗျူဟာ သုးကလၢၤ အကၣ်က့တနီၤမးနီၤ, ဒုၣ်ဒါသုးမီၤစိရိၤန့ၣ် ဟဲထီၣ်သ့န့ၢ်က့ၤဝဲဒၣ် ဟဲက့ၤထီၣ်ဆ့ၣ်နီၤက့ၤဝဲအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်နီၤ တကးဒံးဘၣ်လၢ ဒုၣ်ဒါသုးမီၤစိရိၤအစ့ၢ်ကီးကဟဲဝဲဒၣ် ကျဲသ့ၣ်တဖၣ်န့ၣ် ပဝဲဒၣ်ဟီန့ၣ် ပကးတံၢ်ကဘၣ်အဃိန့ၣ်ဒီး အသုးကလၢၤလၢအိၣ်တ့ၢ်ဒံးဝဲလၢကတၢၢ်တံၢ်တဖျၢၣ်ဘၣ်ဆၣ်သနာ်က့န့ၣ် ခဲအံၤန့ၣ် ဟဲဆှၢဝဲတၢ်အီၣ်တၢ်အီဒ်သိးလၢအဝဲဒၣ်ဖၣ်ပူၣ် ဗျူဟာ သုးကလၢၤအသိးန့ၣ်လီၤနီၤ. ဟဲဝဲလၢကဘီယူၤဒီး ဟဲတၢၤလီၤတၢ်ကဘီယူၤလီၤနီၤ, လၢအခီၣ်န့ၣ် ဟဲဆှၢတတုၤဘၣ်နီၤ. ဒီးမ့မ့ၢ်လၢ BGF သုးခိၣ်ဘိမီဆံၣ် 1014 ဒီးသုးခိၣ်ဘိလါကၠဲး 1013 အသုးရ့ၣ်သ့ၣ်တဖၣ်န့ၣ် ဟူးဂဲၤဝဲလၢဝါဒူသဝီတကပၤနီၤ, လၢပှဲၤလၢကျိမုၢ်ထီၣ်မုၢ်နုာ်ဒၣ် ဟူးဂဲၤဝဲဒၣ် ဖံလီၢ်ကဝီၤဝဲန့ၣ် မၤဝဲဒၣ်သုးတၢ်ဟူးတၢ်ဂဲၤန့ၣ်လီၤနီၤ. ဒီးပဝဲဒၣ် KNU သုးက့ 5 လၢဘုသိကီၢ်ဆၣ်ဒီးလၢကီၢ်ဆၣ်ခံဘ့ၣ်အကိာ်ပူၤန့ၣ်နီၤ, ဒ်သိးလၢ ဒုၣ်ဒါသုးမီၤစိရိၤသ့ၣ်တဖၣ်လၢအဝဲဒၣ် အသုးကလၢၤလၢတၢ်လီၤဝံသ့ၣ်တဖၣ်န့ၣ်မး ဒ်သိးကန့ၢ်က့ၤဝဲအဂီၢ်န့ၣ် ခဲအံၤကမၤဝဲဒၣ်တၢ်ထီၣ်ဒုးန့ၣ်နီၤ, အသုးကျိၤသ့ၣ်တဖၣ်ကဟဲထီၣ်န့ၣ် အဝဲဒၣ် ready ထီၣ်အသးမးနီၤ, လီၢ်ကဝီၤဖိတဖၣ် သ့ၣ်ညါဝဲဘၣ်ဒီးတဲပၠးဝဲဒၣ်န့ၣ်လီၤနီၤ. ဒီးလၢကဟဲထီၣ်ဝဲဒၣ်တၢ်ပညိၣ်ကဟဲထီၣ်ဝဲန့ၣ် ခဲအံၤန့ၣ် ကကိးဃုာ်ဝဲဒၣ်ဒီးသုးခိၣ်ဘိဘံၣ်နီၤ, လၢသုးခိၣ်ဘိဘံၣ် တီခိၣ်ရိၣ်မဲ DKBA အသုးကရၢသ့ၣ်တဖၣ်န့ၣ် ပျ့ၢ်ထီၣ်ဘၣ်အသုးသ့ၣ်တဖၣ်နီၤ, ကဟဲထီၣ်မၤသကိးတၢ်ဒီးဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်န့ၣ်လီၤနီၤ. DKBA န့ၣ်လၢ သုးက့ 6 တပၤန့ၣ် ထီၣ်မၤစၢၤဝဲဒၣ်လၢ ကီးတရံးဒီး ကၠိၤဒိအဘၢၣ်စၢၤန့ၣ် ပှၤထီၣ်သ့န့ၢ်လံနီၤ, ခဲအံၤကဟဲမၤစၢၤလၢန့ၣ် ကွၢ်တကွၢ်နီၤ. အအံၤတၢ်ကစီၣ်န့ၣ် မ့ၢ်ဝဲဒၣ်လၢပဝဲဒၣ် KNU KNLA သုးခိၣ်ဒိၣ်တဂၤ တဲပၠးဝဲဒီးတၢ်ကစီၣ်လီၤနီၤ, တၢ်ကစီၣ်ဟဲလၢဝဲဒၣ် KNU တကပၤလီၤနီၤ. အဝဲသ့ၣ်ဒီးတၢ်ကစီၣ်သ့ၣ်ညါဘၣ်လံဒီး ကဘၣ်ခိးလီၤပာ်ခိၣ် ready ဘၣ်လၢလၢပှဲၤပှဲၤနီၤ. ဒီး DKBA တဖုန့ၣ် အဝဲမၤစၢၤဒီးမီၤစိရိၤန့ၣ် အတၢ်အီၣ်မံၤဒီးက့နီၤ, ထီၣ်ဝဲလံန့ၣ် ပှၤတဲမဟါကိၣ်န့ၣ် ပှၤထီၣ်တပၢၢ်ဘၣ်ခဲအံၤန့ၣ် ထီၣ်ပၢၢ်လံနီၤ, တဘျီလၢ အိၣ်လၢကီးတရံးဒီးမၠၣ်ဝတံၤအဘၢၣ်စၢၤကျဲသ့ၣ်တဖၣ်န့ၣ် အဝဲသ့ၣ်သုးန့ၣ် ဟဲပာ်ဖှိၣ်န့ၣ် အဝဲကဲလါဘၠးမးနီၤ, တဒုးထီၣ်ဘၣ်ယါန့ၣ် အဝဲဟဲဂုာ်ပှၤကျဲလၢတၢ်မဲာ်ညါတၢ်ကဆူးတၢ်ကတဲာ်သ့နီၤ, အဝဲမ့ၢ်တၢ်ကစီၣ်လၢပဝဲဒၣ်သုးက့ယဲၢ်ဒီးပှၤတၢ်ကစီၣ်ပာ်ဖျါတဘျီလီၤနီၤ, တၢ်ဒုးကစီၣ်လၢအဂၤဒံးတထံၣ်ဘၣ်ဒံးဘၣ်နီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤ စံးဘျုးမၤသရၣ်မၤလၢကွၢ်ယတၢ်ကစီၣ်ဆိလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကွဲးဒဲးတက့ၢ် တၢ်ဘျုးလီၤ တၢ်ဘျုး.